လူၤကၣ်အဆၢဒိၣ် 3. ဒီးလၢကဲစၢ်တံၤဘ့ရံအီၤနုၢ် 15 နံၣ်တနံၣ်အတီၢ်ပူၤန့ၣ်, ဒီးစီၤပီၣ်တံၤပံလးမ့ၢ်ကီၢ်ယူဒၤအပဒိၣ်ဖးဒိၣ်, ဒီးစီၤဟ့ရိာ်မ့ၢ်ကၤလံၤလါအပဒိၣ်ဖးဒိၣ်, ဒီးအဒီပုၢ်ဝဲၢ်စီၤဖံလံးပူးမ့ၢ်ကီၢ်ယတုၤဒီးကီၢ်တြဃိၤနံတံၤအပဒိၣ်ဖးဒိၣ်, ဒီးစီၤလူၤစၤနံမ့ၢ်အဘ့လ့ၣ်အပဒိၣ်ဖးဒိၣ်, ဒီးစီၤအၤနၤဒီးစီၤကၤယၤဖၤမ့ၢ်ပှၤလုၢ်တၢ်အခိၣ်ဒီး, ယွၤအကလုၢ်ဘၣ်စီၤစှၤရံအဖိခွါ စီၤယိၤဟၣ် လၢပှၢ်မုၢ်ကနၢလီၤ. ဒီးလဲၤဆူထံယၤဒ့ၣ်အခိၣ်အဃၢၤခဲလၢာ်, ဒီးစံၣ်တဲၤတဲလီၤတၢ်ဒိးဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤပသးလၢတၢ်ပျၢ်တၢ်ဒဲးဘးအဂီၢ်လီၤ. ဒ်တၢ်ကွဲးအသးလၢဝံယၡါယၤအလံာ်အတၢ်ကတိၤအသိး, တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢ, ဒီးစံးဝဲဒၣ်, ကတဲာ်ကတီၤက့ၤယွၤအကျဲန့ၣ်တက့ၢ်. မၤလိာ်အကျဲမုၢ်တဖၣ်န့ၣ်တက့ၢ်. ကယဲၢ်ကစၢၢ်ကစုးကပှဲၤထီၣ်ဝဲ, ဒီးကယဲၢ်ကစၢၢ်ကလိ ဒီးတၢ်စိခိၣ်တဖျၢၣ်လၢ်လၢ်ကလီၤပၢၤဝဲ, ဒီးတၢ်အက့ၢ်တဖၣ်န့ၣ်ကဘျၢထီၣ်ဝဲ, ဒီးကျဲလၢအထီၣ်စိလီၤနုာ်တဖၣ်န့ၣ် ကဃူလိာ်ဝဲ, ဒီးကယဲၢ်တၢ်ညၣ်ခဲလၢာ်န့ၣ် ကထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤလီၤ. မၤသးဒ်န့ၣ်ဒီး, စံးဘၣ်တဲဘၣ်ပှၤဂီၢ်မုၢ်လၢအဟဲဆူအအိၣ်, ဒ်သိးအကဒိးဘျၢအသးလၢအစုပူၤန့ၣ်, ပုၢ်ပှ့ၤတဖုဧၢ, မ့ၢ်မတၤသိၣ်လိသုဒ်သိးသုကဃ့ၢ်ကွံာ်လၢတၢ်သးထီၣ်လၢအကဟဲန့ၣ်တဂၤလဲၣ်. မၤသးဒ်န့ၣ်ဒီး, တၢ်သးကြၢးဒီးတၢ်ပီၢ်ယၢ်လီၤက့ၤအသးန့ၣ် သးထီၣ်တက့ၢ်. ဒီးသုတစံးလီၤသုသးလၢ စီၤအၤဘြၤဟၣ်မ့ၢ်ပပၢ်န့ၣ်တဂ့ၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုလၢ ယွၤမၤလၢာ်အံၤကဲထီၣ်လၢစီၤအၤဘြၤဟၣ်အဖိန့ၣ်သ့လီၤ. ဒီးခဲကနံၣ်အံၤဒၣ်လဲာ်, ကွၢ်အိၣ်ပာ်လီၤအသးလၢသ့ၣ်အခီၣ်ထံးလံ. မၤသးဒ်န့ၣ်ဒီး, ကယဲၢ်သ့ၣ်လၢအတသးထီၣ်ဒါသးလၢအဂ့ၤတထံလၢ်လၢ်န့ၣ် ဘၣ်ကူၣ်ကွံာ်, ဒီးဘၣ်ဘျုးလီၤကွံာ်ဆူမ့ၣ်အူပူၤလီၤ. ဒီးပှၤဂီၢ်မုၢ်သံကွၢ်အီၤဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး ပကမၤဒ်လဲၣ်. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အီၤ, ပှၤလၢအဆ့အိၣ်ဝဲခံဘ့ၣ်န့ၣ်, မ်အနီၣ်ဟ့ၣ်ပှၤလၢအတၢ်တအိၣ်ဘၣ်တက့ၢ်. ဒီးပှၤလၢအတၢ်အီၣ်တၢ်အီအိၣ်ဝဲန့ၣ်, မ်အမၤဒ်န့ၣ်အသိးတက့ၢ်. ဒီးပှၤဃ့သွဲတဖၣ်န့ၣ်, ဒ်သိးအကဒိးဘျၢအသးဒီး, ဟဲဆူအအိၣ်ဒီးစံးဘၣ်အီၤ, သရၣ်ဧၢ, ပကမၤဒ်လဲၣ်. ဒီးအဝဲဒၣ်စံးဘၣ်အီၤ, သုတဟံးန့ၢ်တၢ်အါန့ၢ်တၢ်မၤလိာ်သုန့ၣ်တဂ့ၤ. ဒီးပှၤသုးဖိတဖၣ်သံကွၢ်အီၤဒီးစံးဝဲဒၣ်, ပဝဲဒၣ်အံၤ ပကမၤဒ်လဲၣ်. ဒီးအဝဲဒၣ်စံးဘၣ်အီၤ, သုတမၤဆူၣ်မၤစိးပှၤနီတဂၤတဂ့ၤ, ဒီးသုတအီၣ်ကဘျံးကဘျၣ်တၢ်တဂ့ၤ, ဒီးဖဲသုန့ၢ်ဘၣ်သုဘူးသုလဲန့ၣ်, သူၣ်မံသးမံတက့ၢ်. ဒီးပှၤဂီၢ်မုၢ်ကွၢ်လၢ်တၢ်အကျဲ, ဒီးလၢစီၤယိၤဟၣ်အဂ့ၢ်န့ၣ်, ဖဲပှၤခဲလၢာ်ဆိကမိၣ်လၢအသး လၢအမ့ၢ်ခရံာ်, တမ့ၢ်ဘၣ်ခရံာ်လဲၣ်အဖၢမုၢ်န့ၣ်ဒီး, စီၤယိၤဟၣ်ကတိၤဆၢပှၤခဲလၢာ်, ဒီးစံးဝဲဒၣ်, တၢ်လၢယၤအံၤ, ယဘျၢသုလၢထံကျါလီၤ. ဘၣ်ဆၣ်ဒီး, ပှၤဟဲဝဲတဂၤန့ၣ် သ့န့ၢ်ယၤတက့ၢ်လီၤ. ဖဲယဃ့ၢ်လီၤအခီၣ်ဖံးပျံၤန့ၣ်, ယတဂ့ၤတဘၣ်ဘၣ်. အဝဲဒၣ်ကဘျၢသုလၢသးစီဆှံဒီးမ့ၣ်အူအပူၤလီၤ. အကီၢ်လဲၢ်အိၣ်လၢအစုပူၤ, ဒီးကဝံၢ်ကဆှီထီၣ်ကွံာ်အဘု, ဒီးကဂၢ်ဖှိၣ်က့ၤဘုလၢအဖီပူၤ. မ့မ့ၢ်လီၢ်ဧိၤဒံဧိၤန့ၣ်, ကဆူထီၣ်ကွံာ်ဝဲလၢမ့ၣ်အူလီၤပံာ်တသ့ဘၣ်အပူၤလီၤ. ဒီးသဆၣ်ထီၣ်အခံလၢအဂုၤအဂၤအါဘီ, ဒီးစံၣ်တဲၤတဲလီၤတၢ်သးခုကစီၣ်လၢပှၤဂီၢ်မုၢ်လီၤ. ဒီးပဒိၣ်ဖးဒိၣ်စီၤဟ့ရိာ် ဘၣ်တၢ်သိၣ်ဃီၣ်လၢအီၤလၢအဒီပုၢ်ဝဲၢ်အမါ နီၢ်ဟ့ရိဒံအဃိ, ဒီးလၢကယဲၢ်တၢ်အၢလၢစီၤဟ့ရိာ်မၤဝဲခဲလၢာ်အဃိ, ဒီးမၤအါထီၣ်တၢ်အံၤလၢကယဲၢ်တၢ်အဖီခိၣ်ဒီး, ဒုးဃာ်စီၤယိၤဟၣ်လၢဃိာ်ပူၤလီၤ. ဒီးတၢ်မၤအသးလၢပှၤဂီၢ်မုၢ်ခဲလၢာ်ဒိးဘျၢအသးဒီး, ယ့ၣ်ၡူးဒိးဘျၢစ့ၢ်ကီးအသး, ဒီးဘါထုကဖၣ်တၢ်အဖၢမုၢ်န့ၣ်ဒီး, မူခိၣ်အိးထီၣ်အသး, ဒီးသးစီဆှံအိၣ်ဖျါနီၢ်ခိအက့ၢ်အဂီၤဒ်ထိၣ်လွံၢ်အသိး, ဒီးဟဲစိာ်လီၤလၢအလိၤလီၤ. ဒီးတၢ်အကလုၢ်သီၣ်လီၤလၢမူခိၣ်, ဒီးစံးဝဲဒၣ်, နဲဒၣ်အံၤ, နမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢနၤလီၤ. ဒီးယ့ၣ်ၡူးအကစၢ်ပှၢ်ဖဲအမၤထီၣ်သီတၢ်န့ၣ်, အနံၣ်ပှဲၤထီၣ် 30 ဃၣ်ဃၣ်လီၤ. ဒီးပှၤဆိကမိၣ်ဝဲလၢအမ့ၢ်စီၤယိၤသးအဖိခွါလီၤ. ဒီးစီၤယိၤသးမ့ၢ်စီၤဟ့လံအဖိခွါ, စီၤမးသးအဖိခွါ, စီၤလ့ဝံအဖိခွါ, စီၤမ့းလဃံအဖိခွါ, စီၤယၤနါအဖိခွါ, စီၤယိၤသးအဖိခွါ, စီၤမးတၤသံအဖိခွါ, စီၤအမိၣ်အဖိခွါ, စီၤနအူၣ်အဖိခွါ, စီၤအ့းစလံအဖိခွါ, စီၤနၤကဲအဖိခွါ, စီၤမအါသးအဖိခွါ, စီၤမးတၤသံအဖိခွါ, စီၤစ့မ့အံအဖိခွါ, စီၤယိၤသးအဖိခွါ, စီၤယူဒၤအဖိခွါ, စီၤယိၤအၤနၣ်အဖိခွါ, စီၤရ့ၤစါအဖိခွါ, စီၤစရူၤဘၤဘ့လးအဖိခွါ, စီၤၡၤလတံၤအ့လးအဖိခွါ, စီၤန့ရံအဖိခွါ, စီၤမ့းလဃံအဖိခွါ, စီၤအဒံအဖိခွါ, စီၤကိၤစးအဖိခွါ, စီၤအ့လမိဒၤအဖိခွါ, စီၤအ့ၣ်အဖိခွါ, စီၤယိၤစ့အဖိခွါ, စီၤအလံယ့စ့ၣ်အဖိခွါ, စီၤယိၤရံၣ်အဖိခွါ, စီၤမးသးအဖိခွါ, စီၤလ့ၤဝံအဖိခွါ, စီၤစူမ့အိၣ်အဖိခွါ, စီၤယူဒၤအဖိခွါ, စီၤယိၤသးအဖိခွါ, စီၤယိၤနးအဖိခွါ, စီၤအ့လယၤကံၣ်အဖိခွါ, စီၤမ့လ့းအဖိခွါ, စီၤမအံနၤအဖိခွါ, စီၤမးတၤသါအဖိခွါ, စီၤနၤသၣ်အဖိခွါ, စီၤဒၤဝံးအဖိခွါ, စီၤယံးၡဲအဖိခွါ, စီၤအိၤဘ့းအဖိခွါ, စီၤဘိအးအဖိခွါ, စီၤစၤလမိၣ်အဖိခွါ, စီၤနးၡိၣ်အဖိခွါ, စီၤအမံၤနဒးအဖိခွါ, စီၤရၤအဖိခွါ, စီၤဃ့စရိၣ်အဖိခွါ, စီၤပ့ရ့းအဖိခွါ, စီၤယူဒၤအဖိခွါ, စီၤယၤကိာ်အဖိခွါ, စီၤအံၤစဲးအဖိခွါ, စီၤအၤဘြၤဟၣ်အဖိခွါ, စီၤတ့ရၤအဖိခွါ, စီၤနၤဃိၣ်အဖိခွါ, စီၤစၤရူးအဖိခွါ, စီၤရူၤအဖိခွါ, စီၤပ့လ့းအဖိခွါ, စီၤအၤဘ့ၣ်အဖိခွါ, စီၤစ့လါအဖိခွါ, စီၤက့နၤအဖိခွါ, စီၤအၤဖးၡးအဖိခွါ, စီၤၡ့ၣ်အဖိခွါ, စီၤနိအၤအဖိခွါ, စီၤလ့မ့းအဖိခွါ, စီၤမသူၡ့လးအဖိခွါ, စီၤဃနိးအဖိခွါ, စီၤယၤရ့းအဖိခွါ, စီၤဟမၤလ့လးအဖိခွါ, စီၤက့နၤအဖိခွါ, စီၤအနိၣ်အဖိခွါ, စီၤၡ့သးအဖိခွါ, စီၤအၤဒၣ်အဖိခွါ, ယွၤအဖိခွါလီၤ.